မ့မ့ၢ်ဟဲက့ၤတုၤခဲအံၤလီၤ, ဟဲက့ၤတုၤလၢကစၢ်ဒူသဝီ ထံမုၢ်ထံကျိ ထံဖိကျိဆှံယွၤလီၤလံအံၤ, ဟဲက့ၤဝဲဒၣ် ဒီးအဝဲဒၣ်ဟဲက့ၤဒီးစဲးကၢးတခါအံၤ, ဘျီန့ၣ် ယဖိဒိၣ်လၢန့ၣ်ခံဂၤ, ဖိသၣ်ခွါလဲၤလဲၤလီၤန့ၣ်, ဘျီန့ၣ်လၢန့ၣ်တဂၤ, ဘျီန့ၣ်လၢယဖိဒိၣ်လၢတဂၤ, ဘျီန့ၣ်ဒီးလၢ ယဖါတံၢ်လၢတဂၤ, ဖါတံၢ်နတဲနဟဲယီၤတၢ်နီၤ, ဟဲယီၤဒီးယဖိဒိၣ်လီၤ, အဝဲလၢ မၤသး ဒ်သိးလၢမိၢ်လုၢ်ပၢ်လၢ်လၢညါလီၤ, ပှၤယီၤတၢ်န့ၣ်, အဃိန့ၣ် ပှၤညီဒ်သိးလဲၤအိၣ်လၢကီၢ်ချၢကျါ အဝဲတထံၣ်ဘူးဘၣ်လၢ ပှၤယီၤတၢ်ကါအံၤလၢၤဘၣ်မး, တယၤတဘၣ်လၢၤဘၣ်. အဃိန့ၣ် သုမ့ၢ်တထံၣ်ဘူးဘၣ် ပှၤယီၤတၢ်န့ၣ် ပှၤကၠီၣ်ဒၣ်ဒီးနီၢ်ပီၢ်သရၣ်တဘိ, ဒီးဆီန့ၣ်ပှၤဘၣ်ကၠီၣ်လၢသွ့ပူၤ, ဆီန့ၣ်ပှၤဘၣ်ကၠီၣ်လၢသွ့ပူၤ, ပှၤဘၣ်ဟးစ့ၢ်ကီးဒီးပှၤဖိသၣ်တဂၤ န့ၣ် ခဲအံၤန့ၣ် အဝဲဒၣ် လၢပှၤကညီလုၢ်လၢ်ဒၣ်ဝဲ အဝဲယီၤဝံက့ၤ ယီၤက့ၤဝဲဒၣ်အကလါ, ပှၤကညီတနီၤတထံၣ်ဘူးဘၣ်လၢၤဝဲဘၣ်. အဝဲနဘၣ်ထုကဖၣ်ဒီးနဘၣ်ဒိအပှၤခိၣ်သးကန့ၣ်တက့ၢ်. လဲၤတ့ဒံးဆီ, အဝဲပှၤဆီန့ၣ်အိၣ်လၢသွ့ပူၤဘျီန့ၣ် ပှၤလဲၤပာ်ဒံး ပှၤလဲၤမၤဒံးဒီးဆီ, ပှၤမၤဒီးဆီ, ပှၤမၤဒီးဆီဝံၤဘျီန့ၣ် ပှၤဘၣ်မၤ, ပှၤဘၣ်မၤဘၣ်ခိၣ်သးဃံဒီးသွ့. ဘျီန့ၣ် ပှဲၤန့ၣ်လီၤအိၣ်ဒံးဧါ, ခီပညီ ပှၤယီၤတၢ်န့ၣ်, ပှၤယီၤတၢ်ဒီးကိးဒံးကွဲးတၢ်ခဲကိာ်တခါဒံး. အိၣ်လၢကစၢၢ်ခိၣ်န့ၣ် အဝဲပှၤမၤဒၣ်သ့ၣ်ကတံၢ်, အဘိလီၤအီသ့ၣ်ကတံၢ် ပှၤထံၣ်လီၤအဃိန့ၣ် လၢဖါတံၢ်မူဖု, ဖါတံၢ်မူဖု အဝဲလဲၤယီၤတၢ်ကဘၣ်အီဆိဝဲ. လၢတဂၤန့ၣ်မူဖံ, ခီယဒိဒံးတၢ်ဂၤစံၣ်ကိၢ်ဖိလီၤဒီး ယကဆးထီၣ်ဖိလီၤ. အဝဲသ့ၣ်ကတံၢ်န့ၣ် ပှၤဘိလီၤ လီၤန့ၣ် အဖိခွါဒိၣ် လၢဂၤန့ၣ်ကၠီပှၤ, ဖိသၣ်ခွါပှၤ, လီၤအံၤတခွါယၤနီၤ, ယၤဝဲတယီၤလီၤ တၢ်မနုၤဒီး